ကဲ ဟါလၢအဂ့ၤ, တနံၤညါအံၤ ပကလဲၤကဒီးဆူပတၢ်ပညိၣ်တၢ်ဆူကစၢ်ယွၤအသီတနံၤကဒီး, တနံၤညါတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် သူၣ်ထီၣ် ယွၤအတထီခၢၣ်သနၢၣ်လၢပတၢ်ဆိကမိၣ်အပူၤ, ခီပညီန့ၣ် သူၣ်ထီၣ်ယွၤကလုၢ်ကထါလၢပတၢ်ဆိကမိၣ်အပူၤ, သူၣ်ထီၣ်ကစၢ်ယ့ၣ်ၡူးခရံာ်လၢပတၢ်ဆိကမိၣ်အပူၤ, လၢပသးပူၤ, လၢပတၢ်ပညိၣ်တၢ်လၢကစၢ်ယွၤ ကကဲထီၣ်တၢ်မၤနၢၤနီၢ်နီၢ်အဂီၢ်န့ၣ်, ဒ်လဲၣ်န့ၣ် ပကကွၢ်လံာ်စီဆှံ လံာ်စီဆှံတဆၢ, ခံဆၢ, အိၣ်ဖျါဝဲဖဲ တၢတဆၢန့ၣ် အိၣ်ဖျါဝဲဖဲ ဝံယၡါယၤအဆၢဒိၣ် 55 အဆၢဖိ 7 ဒီးတုၤလၢ 9 န့ၣ်, ဖဲ 7 န့ၣ်, မ်ပှၤတတီတလိၤဘၣ်န့ၣ် လဲၤသဒၣ်အကျဲဒၣ်ဝဲ, ဒီးပှၤအၢန့ၣ်အဆိကမိၣ်တၢ် ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်, ဒီးကသူၣ်ကညီၤကသးကညီၤအီၤလီၤ. မ်အဟဲဆူကစၢ်ယွၤအအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. အဆၢဖိ 8, အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးသုကျဲတမ့ၢ်ဘၣ်ယကျဲဘၣ်, ယွၤစံးဝဲဒၣ်. အဂ့ၢ်ဒ်အံၤ, ဆၢဖိ 9, အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိးန့ၣ် ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးန့ၣ်လီၤ. ပကဘၣ်သူၣ်ထီၣ်ကစၢ်ယွၤလၢပတၢ်ဆိကမိၣ်ပူၤ လၢပသးပူၤ သပှၢ်ကတၢၢ်လၢပတၢ်ပညိၣ်တၢ်ဆူကစၢ်ယွၤန့ၣ်, ဘၣ်မနုၤလဲၣ်န့ၣ် တၢ်လၢပတၢ်ဆိကမိၣ် ဒီးတၢ်လၢအိၣ်လၢပသး တၢ်လၢပတၢ်ဆိကမိၣ်န့ၣ် အမ့ၢ်ပတၢ်အိၣ်မူလီၤ. ဒီးအါစုအါဘျီန့ၣ် ပဆိကမိၣ်ဒ်န့ၣ်ဒီးပမၤဒ်န့ၣ်လီၤ. ဒီးပဆိကမိၣ်ဒ်န့ၣ်ဒီး အဝဲနုာ်လီၤလၢပသးပူၤဒီး အဝဲအိၣ်ဖျါထီၣ်က့ၤဒ်န့ၣ်လီၤ. အဃိန့ၣ် တၢ်လၢအိၣ်လၢပတၢ်ဆိကမိၣ်န့ၣ် အဝဲနုာ်လီၤလၢပသးပူၤ, ဒီးအဝဲအိၣ်ကွဲးသးလၢပသးပူၤလီၤ. ပှၤအါမး complain လိာ်သး, complain ပှၤဂၤ, အဝဲကတိၤကမၣ်ပှၤဂၤ, ကတိၤကမၣ် တၢ်လၢအမ့ၢ်ကဲထီၣ်သးဒီး အဝဲသ့ၣ်တမံၤမံၤ, တၢ်လၢတဂ့ၤတဘၣ်မ့ၢ်ကဲထီၣ်သးဒီး အဝဲသ့ၣ်တမံၤမံၤ, ဒီးအါတက့ၢ်န့ၣ် ပှၤကညီအါမးလၢဟီၣ်ခိၣ်ချၢန့ၣ် န complain ယၤ ယ complain နၤ, ဒီးနီၢ်ကီၢ်န့ၣ် တၢ်စးထီၣ်သးဖဲလဲၣ်န့ၣ် စးထီၣ်သးလၢတၢ်ဆိကမိၣ်အပူၤ, စးထီၣ်သးလၢသးပူၤလီၤ. အဝဲပှၤတပာ်သူၣ်ပာ်သးဘၣ်. တၢ်လၢအအိၣ်လၢ တၢ်လၢပဆိကမိၣ်အီၤန့ၣ် အနုာ်လီၤလၢပသးပူၤ, အိၣ်ကွဲးအသးလၢပသးပူၤ, ဒီးအဝဲနုာ်လီၤလၢပနီၢ်သးအပူၤလီၤ. အဝဲန့ၣ်ကအိၣ်သူၣ်လီၤသး, ခီပညီန့ၣ် အဝဲကဆဲးလီၤအဂ့ၢ်လီၤ. ဒီးအဂၤတမံၤန့ၣ် အိၣ်ဆဲးလီၤအဂ့ၢ်ဘျီန့ၣ် အဝဲကအိၣ်ဖျါလၢပတၢ်အိၣ်မူပူၤ, ဒီးအကကဲထီၣ်တၢ်ဟးထူယိာ်. အဃိန့ၣ် ပတၢ်ဆိကမိၣ်န့ၣ် ဒီးပကဘၣ်အိၣ်ဒီးဂံၢ်ဒီးဘါလီၤ. အဝဲန့ၣ်မ့ၢ်တအိၣ်ဒီးဂံၢ်ဒီးဘါဘၣ်န့ၣ် ပတၢ်အိၣ်မူခဲလၢာ်ကလီၤပှီၢ်ကွံာ်လီၤ. ဘၣ်မနုၤအဃိလဲၣ်, ဒ်သိးမုၢ်ကီၢ်ပတဲန့ၣ် တၢ်လၢပတၢ်ဆိကမိၣ်န့ၣ် အကဲပတၢ်အိၣ်မူလီၤ. ပှၤတဂၤဆိကမိၣ်တၢ်ဒ်န့ၣ်အဃိဒီးမၤဝဲဒ်န့ၣ်, ဒီးပှၤတဂၤန့ၣ် ဆိကမိၣ်တၢ်ဒ်န့ၣ်အဃိန့ၣ် နုာ်လီၤလၢအသးပူၤဒ်န့ၣ်, ပှၤတဂၤဆိကမိၣ်တၢ်ဒ်န့ၣ်အဃိန့ၣ် အတၢ်အိၣ်မူဟဲဖျါထီၣ်ဒ်န့ၣ်. ဘၣ်မနုၤအဃိလဲၣ်န့ၣ် တၢ်လၢပဆိကမိၣ်နုာ်လီၤပသးပူၤ အိၣ်ကွဲးအသးလၢပသးပူၤ, အဝဲအိၣ်သူၣ်လီၤသးလၢပနီၢ်သးအပူၤ, ဒီးအဝဲကဲထီၣ်တၢ်ဟးထူယိာ်လၢပတၢ်အိၣ်မူအပူၤလီၤ. အဃိန့ၣ် ပှၤအါမးန့ၣ် နီၢ်ပကကွၢ်ဝဲ နီၢ်အုၣ်စီၤအၤဒၣ်န့ၣ် လီၤဃံၤခီဖျိလၢ မုၣ်ကီၤလံၢ်ဟဲကွဲန့ၢ်လွဲန့ၢ်အဝဲသ့ၣ်တၢ်ဆိကမိၣ်, အဝဲသ့ၣ်ဆိကမိၣ်ဝဲလၢ ယွၤတအဲၣ်ဒိးလၢကအီၣ်ဘၣ်, မ့ၢ်အီၣ်ဘၣ်ဝဲန့ၣ် ကလီၤဂာ်ဒီးကစၢ်ယွၤ, မ့ၢ်အီၣ်ဘၣ်ဝဲန့ၣ် မဲာ်ကကပီၤထီၣ်, မ့ၢ်အီၣ်ဘၣ်ဝဲန့ၣ် ခီပညီန့ၣ် ကသ့ၣ်ညါတၢ်ဂ့ၤဒီးတၢ်အၢ, အဝဲန့ၣ် ပသ့ၣ်ညါလီၤ တၢ်ကီတၢ်ခဲလၢ ပှၤဟီၣ်ခိၣ်ဖိ မၤကမူၤကမၣ်ဘၣ်ဝဲ လၢခီဖျိလၢမုၣ်ကီၤလံၢ် တၢ်ဟဲကွဲန့ၢ်လွဲန့ၢ်ဝဲသ့ၣ် ခီဖျိတၢ်ဆိကမိၣ်, ပတၢ်ဆိကမိၣ်န့ၣ် အမၤဟးဂီၤစ့ၢ်ကီးပတၢ်အိၣ်မူသ့လီၤ. ပတၢ်ဆိကမိၣ်န့ၣ် အဂံၢ်ဘါမ့မ့ၢ်တၢ်လၢအဟဲလၢယွၤန့ၣ် အမ့ၢ်ဃၣ်သးဆူယွၤန့ၣ် ကမ့ၢ်စ့ၢ်ကီးတၢ်လၢမၤမူပှၤလီၤ. ပတၢ်အိၣ်မူ ပတၢ်ဆိကမိၣ် ဒီးမ့မ့ၢ်တၢ်ဆိကမိၣ်လၢအအၢန့ၣ် အကဒုးလီၤဃံၤပှၤလီၤ, အကမၤဟးဂီၤပှၤလီၤ. အဃိဒီးန့ၣ် တၢ်တမံၤန့ၣ် ဝံယၡါယၤအဆၢဒိၣ် 55 အဆၢဖိ 7 န့ၣ် တဲဝဲဒၣ်လၢ မ်ပှၤတတီတလိၤဘၣ်န့ၣ် လဲၤသဒၣ်ကျဲဒၣ်ဝဲ, ဒီးပှၤအၢတၢ်ဆိကမိၣ်န့ၣ် ဃၣ်ကဒါက့ၤသးဆူယွၤအအိၣ်တက့ၢ်. ဃၣ်ကဒါက့ၤသးဆူယွၤအအိၣ်. နီၢ်အံၣ်အုၣ်ဒီးစီၤအၤဒၣ် လီၤဖးဒီးကစၢ်ယွၤ, တၢ်ဒဲးဘးနုာ်လီၤ, တၢ်အၢတၢ်သီစးထီၣ်, တၢ်သံစးထီၣ်, တၢ်ဆိၣ်အၢစးထီၣ်, ခီဖျိလၢ အဝဲန့ၣ် တၢ်ကီခဲခဲလၢာ် တၢ်ကီခဲန့ၣ် စးထီၣ်သးလၢနီၢ်အံၣ်အုၣ်ဒီးစီၤအၤဒၣ် ခီဖျိလၢ အဝဲသ့ၣ်ဆိကမိၣ်ဝဲ လၢအကစၢ်တၢ်ဆိကမိၣ် ဝဲ ပကစၢ်တၢ်ဆိကမိၣ်န့ၣ် အါစုအါဘျီန့ၣ် အိၣ်ထဲယၤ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 လီၤ. အဃိန့ၣ် တမ့ၢ်ယွၤဘၣ်. ယွၤန့ၣ် အတၢ်ဆိကမိၣ် အဃိန့ၣ် လံာ်စီဆှံတဆၢတဲဝဲဒၣ် ယွၤအတၢ်ဆိကမိၣ်န့ၣ် အတမ့ၢ်ဘၣ်ပတၢ်ဆိကမိၣ်ဘၣ်. အဃိန့ၣ် ပာ်ဖျါထီၣ်ဖဲစ့ၢ်ကီး တၢ်ပီၢ်ယၢ်လီၤက့ၤပသး, ပာ်ဖျါထီၣ်ဖဲစ့ၢ်ကီး တၢ်အၢၣ်လီၤက့ၤပတၢ်ဒဲးဘး, တၢ်အၢၣ်လီၤက့ၤပတၢ်ကမူၤကမၣ်, အဝဲန့ၣ် ကစၢ်ယွၤကပျၢ်ဝဲပှၤဒီး ကစၢ်ယွၤကမၤသီထီၣ်က့ၤပတၢ်ဆိကမိၣ်လီၤ. အဝဲန့ၣ် လၢလံာ်စီဆှံအသီန့ၣ် စီၤပီလူးနာ်က့ဒ်န့ၣ်လီၤ. အဝဲလၢပူၤကွံာ်အတၢ်ဆိကမိၣ်အိၣ်ထဲလၢတၢ်အၢလီၤ. အတၢ်ဆိကမိၣ်အိၣ်ထဲတၢ်ခံးတၢ်နၤလီၤ. အတၢ်ဆိကမိၣ်အိၣ်ထဲလၢတၢ်ပာ်ထီၣ်ထီသးလီၤ. အတၢ်ဆိကမိၣ်န့ၣ် အိၣ်ထဲလၢ ဆိကမိၣ်တီလိၤလီၤကစၢ်သးလီၤ. စီၤပီလူးအနီၢ်ကစၢ်ဒၣ်ဝဲလီၤ. ဘၣ်ဆၣ်သနာ်က့ဒီး ယွၤကစၢ်ယ့ၣ်ၡူးခရံာ် ဒီးယွၤအသးစီဆှံမၤတၢ်ဒီး အဝဲအတၢ်ဆိကမိၣ်ဆီတလဲက့ၤခဲလၢာ်လီၤ. အဝဲတဲဝဲဒ်လဲၣ် ဖဲ ရိမ့ၤအဆၢဒိၣ် 12 န့ၣ် မ့ၢ်ကွၢ်ဖဲ အဝဲတဲဝဲဒ်လဲၣ်န့ၣ် အတဲဝဲဒၣ်လၢ မ်ပသုတလီၤဂာ်ဒီးပှၤအံၤဃၣ်ဖိတဂ့ၤ, ဒ်သိးဒီး ပကဘၣ်ဆီတလဲက့ၤ ပတၢ်အိၣ်မူခီဖျိလၢဆီတလဲက့ၤ ပတၢ်ဆိကမိၣ်, ဆီတလဲက့ၤပသး ပတၢ်ဆိကမိၣ်န့ၣ်လီၤ. တၢထံၣ်န့ၣ် ပကဘၣ်ဆီတလဲက့ၤ ပတၢ်ဆိကမိၣ်, ဃၣ်ကဒါက့ၤသးဆူကစၢ်ယွၤ, အၢၣ်လီၤကျဲၤလီၤ ပသး ဒီးယွၤကပျၢ်ပတၢ်ဒဲးဘးလီၤ. ယွၤကပျၢ်ကွံာ်ပှၤ, ယွၤကမၤသီထီၣ်က့ၤပတၢ်ဆိကမိၣ်လီၤ. မ်ပသုတလဲၤတၢ်လၢပတၢ်ဆိကမိၣ်န့ၣ်, ပကလဲၤတၢ်လၢကစၢ်ယွၤအတၢ်တိာ်ဒ်လဲၣ်. ဘၣ်မနုၤအဃိလဲၣ်, လံာ်စီဆှံမုၢ်ကီးတဲဝဲဒၣ်လၢ အဂ့ၢ်ဒ်အံၤ, ယတၢ်ဆိကမိၣ်တမ့ၢ်ဘၣ်သုတၢ်ဆိကမိၣ်ဘၣ်, ဒီးယကျဲတမ့ၢ်ဘၣ်သုကျဲဘၣ်, ဒီးယွၤစံးဝဲဒၣ်, အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိးန့ၣ် ယကျဲထီန့ၢ်သုကျဲ, ဒီးယတၢ်ဆိကမိၣ်န့ၣ်ထီန့ၢ်သုတၢ်ဆိကမိၣ်ဒ်န့ၣ်အသိးလီၤ. ခံထံၣ်န့ၣ်သရၣ်, လၢပတၢ်ဆိကမိၣ်အပူၤန့ၣ်သရၣ်, ဘါထုကဖၣ်. လၢပတၢ်ဆိကမိၣ်ပူၤန့ၣ် ဘါထုကဖၣ်. အဝဲန့ၣ်နသူၣ်ထီၣ်ဝဲဒၣ်ယွၤတၢးထီခၢၣ်သနၢၣ်သ့လီၤ. စီၤဒၤဝံးနာ်က့ပလၢၢ်ဘၣ်ဝဲလီၤ. ကယွၤမ့ၢ်အတၢးထီခၢၣ်သနၢၣ်လၢကတြီဆၢအီၤလၢဒုၣ်ဒါ, ကတြီဆၢအီၤလၢဒုၣ်ဒါ လၢကမၤနၢၤ, ဒီးပှၤလၢအလဲၤဆူယွၤအအိၣ် ကမၤန့ၢ်တၢ်ပူၤဖျဲးလီၤ. အဃိန့ၣ် လၢပတၢ်ဆိကမိၣ်အပူၤ ပမ့ၢ်သူၣ်ထီၣ်တၢ်ထုကဖၣ် လၢအမ့ၢ်ဝဲဒၣ်ယွၤတၢးထီခၢၣ်သနၢၣ်ဝဲန့ၣ် ပကမၤန့ၢ်တၢ်ပူၤဖျဲး, ဒီးပှၤအါဂၤကပူၤဖျဲး, ခီဖျိလၢ အဝဲဒၣ် ပသူၣ်ထီၣ်ယွၤတၢးထီခၢၣ်သနၢၣ်လီၤ. အဃိန့ၣ် ပကမၤနၢၤမုၣ်ကီၤလံၢ်န့ၣ် ကျဲဂၤတအိၣ်ဘၣ်. လၢပတၢ်ဆိကမိၣ်အပူၤန့ၣ် လၢပသးပူၤန့ၣ် ဘါထုကဖၣ် ဒီးတၢ်ဝဲန့ၣ်မ့ၢ်တၢ်နီၢ်နီၢ်လီၤ. ဒီးအကတၢၢ်တမံၤ, ဒီးလၢပတၢ်ဆိကမိၣ်အပူၤန့ၣ် တၢ်ခံးတၢ်နၤလၢအအိၣ်လၢပတၢ်ဆိကမိၣ်ပူၤတဖၣ်န့ၣ် ဒ်သိးဒီးဝံယၡါယၤတဲဝဲန့ၣ် ဃၣ်ကဒါက့ၤသးဆူယွၤ, ဘါထုကဖၣ်လၢကလီၤပှီၢ်ကွံာ်, ဘါထုကဖၣ်လၢတၢ်ဆိကမိၣ်ဝဲကယံာ်ထီၣ်ဘၣ်. အဝဲန့ၣ်မ့ၢ်ကစၢ်ယွၤကလုၢ်ကထါလီၤ. စီၤပီလူးတဲဝဲစ့ၢ်ကီး ပတၢ်ဆိကမိၣ်န့ၣ် လၢပကဘၣ်ယိၣ်တၢ်အလီၢ်န့ၣ် ဘါထုကဖၣ်. အဝဲန့ၣ် အိၣ်ဖျါဝဲဒၣ်ဖဲဖံလံးပံး ဆၢဒိၣ် 4 ဆၢဖိ 6, 7 န့ၣ်. အဃိန့ၣ် ပအဲၣ်ဒိးတဲဝဲဒၣ်ဝဲဖဲအံၤန့ၣ် တၢ်လၢတၢ်ခံးတၢ်နၤန့ၣ် အဝဲကမၤစးထီၣ်သးဖဲလဲၣ်, အစးထီၣ်သးလၢပတၢ်ဆိကမိၣ်ပူၤလီၤ. မုၣ်ကီၤလံၢ်အမၤတၢ်န့ၣ် အဝဲဟ့ၣ်ပှၤတၢ်ဆိကမိၣ်လၢအအၢအသီလီၤ. အဃိန့ၣ် ပမၤတၢ်အၢတၢ်သီလီၤ. တၢ်လၢပကဘၣ်ဘှါစဲကွံာ်န့ၣ် ပတၢ်ဆိကမိၣ်, ဒီးပကဘၣ်ဘှါစဲကွံာ်န့ၣ် တၢ်ဆိကမိၣ်အၢအသီသ့ၣ်တဖၣ်န့ၣ် ဘှါစဲကွံာ် အဝဲန့ၣ် အမ့ၢ်တၢ်လၢအဘၣ်လီၤ. ပကမ့ၢ်ဟးဃၣ်ကဒါက့ၤသးဆူယွၤမ့ၢ်တၢ်လၢအဘၣ်လီၤ. အဃိဒီး တၢ်ကီတၢ်ခဲ ပလဲၤ blame လိာ်သး ပကတဲဆၢပှၤတဂၤအံၤ ပကတဲဆါပှၤတဂၤအံၤ ပကတဲဆါပှၤတဂၤအံၤ အတဘှါစဲတၢ်နီတမံၤဘၣ်. အဃိန့ၣ် စီၤပီလူးတဲဝဲ လၢပကကိၢ်ဂီၤတၢ်အလီၢ်န့ၣ် ဘါထုကဖၣ်. အဃိန့ၣ် လၢပတၢ်ပညိၣ်တၢ်လၢကစၢ်ယွၤအပူၤန့ၣ် ထီဘိန့ၣ် ယွၤတၢ်ဆိကမိၣ်မ့ၢ်မနုၤလဲၣ်, ယွၤကျဲမ့ၢ်မနုၤလဲၣ်တၢ်ဝဲအံၤ, ဒီးယွၤတၢ်တိာ်မ့ၢ်မနုၤလဲၣ်တၢ်ဝဲအံၤ, ဒီးလၢပတၢ်ဆိကမိၣ်အပူၤန့ၣ် ပမ့ၢ်ဘါထုကဖၣ် ဒီးလၢပတၢ်ဆိကမိၣ်ပူၤန့ၣ် တဲဒၣ် ပမ့ၢ်ပၢနုာ်လီၤ, ပမ့ၢ်သူၣ်ထီၣ်ယွၤအထီကတၢၢ်န့ၣ် တၢ်ထုကဖၣ်န့ၣ် လၢအမ့ၢ်ဝဲတၢ်ထုကဖၣ်န့ၣ် တၢ်ခံးတၢ်နၤခဲလၢာ်ကလီၤပှီၢ်ကွံာ်န့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤကလုၢ်ကထါ ဒီးပညိၣ်တၢ်လၢကစၢ်ယွၤန့ၣ် ပလိၣ်ဘၣ်တၢ်ဆိကမိၣ်အဂံၢ်ဘါလီၤ. ပလိၣ်ဘၣ်သး နီၢ်သးအဂံၢ်ဘါလၢပကအိၣ်ဒီးတၢ်ဆိကမိၣ်လၢအကဆှီ တၢ်ဆိကမိၣ်လၢအကကဲထီၣ် ပတၢ်အိၣ်မူ ကနုာ်လီၤလၢပသးပူၤ ကဆီတလဲ အိၣ်ဒီး ကဆီတလဲပတၢ်အိၣ်မူ တၢ်ဝဲအံၤန့ၣ်သ့ထဲလၢ ဃၣ်ကဒါက့ၤသးဆူယွၤလီၤ. ဃၣ်ကဒါက့ၤသးဆူ တၢ်သးခုကစီၣ်, ဃၣ်ကဒါက့ၤသးဆူ ယွၤအတၢ်အၢၣ်လီၤလၢအမ့ၢ်ဝဲဒၣ် တၢ်ထုကဖၣ် ဒီးယွၤအဘီအမုၢ် ဒီးတၢ်အုၣ်သးလၢကစၢ်ယွၤအဂီၢ်, အဝဲန့ၣ် ပလဲၤတၢ် မ်ပကလဲၤတၢ်လၢမ့ၢ်ယွၤကျဲ, လၢမ့ၢ်ယွၤတၢ်ဆိကမိၣ်, မ်သုတမ့ၢ်လၢ ပလဲၤတၢ်လၢပတၢ်ဆိကမိၣ်ပကျဲ ဒီးကဲထီၣ်တၢ်လီၤဃံၤတဂ့ၤ. ပမ့ၢ်ပလဲၤတၢ်လၢယွၤကျဲ ယွၤတၢ်ဆိကမိၣ်န့ၣ်န့ၣ် ပတၢ်အိၣ်မူန့ၣ်တဒၣ် အဝဲန့ၣ် ယွၤတၢ်တိာ်ကလၢထီၣ်ပှဲၤထီၣ်ပှၤကတၢၢ်လီၤ. ယွၤတၢ်ပၢတၢ်ဆှၢနီၢ်နီၢ်န့ၣ် ကမၤတၢ်ဒီးပှၤန့ၣ်လီၤ. ဘၣ်သ့ၣ်ဘၣ်ကစၢ်ဧၢ, တၢ်ဘျုးဒိၣ်မးလီၤ. ဒီး ဟ့ၣ်ပှၤ ကစၢ်ယ့ၣ်ၡူးခရံာ်, ဟ့ၣ်ပှၤကစၢ်ယွၤအဘီအမုၢ်, ဟ့ၣ်ပှၤယွၤအသးစီဆှံ, ဒ်သိးဒီး ကမၤစၢၤပှၤ, ကမၤစၢၤပခိၣ်နူာ်, ကမၤစၢၤပသး, ဒီးကမၤစၢၤပတၢ်ဆိကမိၣ်, ဒီးဒ်သိးဒီး ကဒုးမူဝဲဒၣ်ပတၢ်အိၣ်မူဒီတဂၤ, ဒ်သိးဒီးပှၤစိာ်တၢ်သးခုကစီၣ်တဂၤ, ဒ်သိးဒီးပှၤအုၣ်သးလၢကစၢ်ယွၤအဂီၢ်တဂၤ, ပတၢ်ဆိကမိၣ်အဃိန့ၣ် လၢကမူၤကမၣ်သ့ၣ်တဖၣ်ခဲလၢာ် ပဃၣ်သးဆူယွၤ, ဒီးပတၢ်ဆိကမိၣ်ကစၢ်ယွၤကမၤသီထီၣ်က့ၤ, ပတၢ်ဆိကမိၣ်ကစၢ်ယွၤကမၤမူထီၣ်က့ၤ, ဒီးကစၢ်ယွၤကမၤဘျါက့ၤ, ဒီးကစၢ်ယွၤကဒုးကဲထီၣ်က့ၤတၢ်အုၣ်သးတၢ်ကပီၤ, ပဃ့ကညးနၤသပှၢ်ကတၢၢ်န့ၣ်လီၤ. ကစၢ်ယွၤ, မ်နကလုၢ်ကထါအံၤန့ၣ် ကလၢထီၣ်ပှဲၤထီၣ်, ဒီးမ်ကစၢ်ယ့ၣ်ၡူးခရံာ်ကလၢထီၣ်ပှဲၤထီၣ်, ယွၤအဘီအမုၢ်ကလၢထီၣ်ပှဲၤထီၣ်, ယွၤသးစီဆှံကလၢထီၣ်ပှဲၤထီၣ်န့ၣ်တက့ၢ်. ပဃ့ဒီးစံးဘျုးနၤထဲလၢပကစၢ်ခရံာ်မံၤလီၤ. အၤမ့ၣ်.